ပှၤဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တၢ်ဂီၤညါဃီဒုး ကဘၣ်က့ၤလၢဟံၣ်လီၤ. ပထီၣ်မံၤဒၣ်န့ၣ် 2 နၤညါ ဆ့ကၤတဘ့ၣ်လီၢ်လီၤလီၤ. တန့ၢ်ဝံၤဆ့ကၤဘၣ်, ဆိကမိၣ်လၢတဟဲမံဘၣ်မး, အဝဲဒၣ် အခါဃီယအိၣ်လၢပှၤဒၢးသၢဖျၢၣ်ဒံးမး, လၢတီၤပျၢ်ထူၣ်ကျါနီၤ, ယဟးလၢတီၤပျၢ်ထူၣ်ကျါ ဟးဃုခးကွၢ်ထိၣ်ဘ့ၣ်, က့ၤ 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 က့ၤခး က့ၤခး မ့ၢ်အိၣ်ဒီးအိၣ် မ့ၢ်တအိၣ်ဒီး မ့ၢ်ထံၣ်ဒီးထံၣ်မး, မ့ၢ်အိၣ်ဒီး မ့ၢ်ထံၣ်ဒီးထံၣ် မ့ၢ်ထံၣ်ဒီးဝံၤလီၤ. ကက့ၤဂီၤက့ၤဂီၤခးအီၤ က့ၤဂီၤခးအီၤ ဘၣ်က့ၤဖးယံာ်ညါနီၤ, ဘၣ်က့ၤလဲၤခီၣ် အဘၢၣ်စၢၤပၢ် 3 ကံလိ, လၢန့ၣ်ညါ, ဘၣ်က့ၤထီၣ်လၢတၢ်လူၤဖိတဖျၢၣ်, နသ့ၣ်ဒုး ဘၢဘၢလီၤမး, အိၣ်လၢက့ၤဂီၤဒုးက့ၤဘၢဘၢလီၤ. ကဲဒီးဝဲသ့ၣ်နီၤ, ယက့ၤခးယွၤလၢထိၣ်ဖိဘၢဘၢက့ၤလၢကျဲနီၤ, ယက့ၤပျးဒီပုၢ်ဝဲၢ်တီတီနီၤ, OK. ပှၤတကိးသ့ၣ်နီၤ, ဟးတၢ်ဘှံးလဲၢ်ကၠီ, ဟးက့ၤလီၤတုၤလၢထံကျိပူၤမးကါ, လၢထံကျိပူၤလံ, အိၣ်ဧါ, ဆံထၢၣ်အိၣ်ခုၣ်သးထံၣ်ဖိဖဲ ဟးဘျဲဟးဘျီန့ၣ်, လဲၤဃီဘၣ်ယၤတတးဖိတဟးက့ၤဘၣ်ယၤတမီၢ်ဂီၤန့ၣ်, ဟးဘျဲဟး, နသ့ၣ်ဒုး ကတုၤက့ၤလၢမီၢ်တပိၤလီၤနီၤ, အဝဲဘူးထီၣ်ဘူးလီၤ အိၣ်ဒံး ครึ่งกิโล ပမၤနီၤ, အိၣ်ဒံး ครึ่งกิโล လီၤဒုးတုၤလီၤ. ဟးတၢ်ဃုမညီယၤဒီး ဘၣ်ဟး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 ဘျဲဟးဘျီ, မ့ၢ်န့ၢ်တၢ်န့ၣ်ဟးမၢယဲ, ပှၤလၢတန့ၢ်ဒၣ်ဝဲမညီ, ဟးဘၣ်ဘျီလီၤဘူးယဲ, နသ့ၣ်ယဟးဃာ်မးမးလဲၣ် တၢ်မ့ၢ်ယတိတၢ်ဘၣ်ဘၣ်ဘျီယဒိယဘၣ်, အံၤဃိဒီးယဟးဆှၣ်တၢ်လီၤနီၤ. ပှၤတကိးသ့ၣ် ယဟဲက့ၤလီၤတုၤလၢယတိလၢ ယပာ်တဖှဲးဖိဒီး ဟဲထီၣ်, ဘၣ်ထီၣ်ဟဲထီၣ်အိၣ်ကၠိယၤလဲၣ်န့ၣ်လဲၣ်န့ၣ်, တိလံတိလံ, ပှၤဟဲက့ၤပၢၢ်ထီၣ်ဒီး, တၢ်ဘၢၣ်, နဟဲပှဲၤဂၤလီၤဒၣ်. မိၢ်မိၢ်မး, လဲၤခူၣ်တက့ၢ်, မုၢ်နၤကွၢ်ငါလီၤ. မုၢ်မုၢ်အိၣ်လၢဒဲအီၤ, မ့ၢ်အီၤ, ပှၤဒီပုၢ်ဝဲၢ်သ့ၣ်နီၤ ယဟးက့ၤလီၤတိယပှၤဒူၣ်ဖဲလီၤနီၤ, ဘၣ်ဒီးဟဲထီၣ်အိၣ်ခိးယခိၣ်န့ၣ်ဒီး ယလဲၤလီၤမၢ်ခံသီညါဒီး ပှၤတကိးသ့ၣ်နီၤ, ယတၢ်ဆံးဆံးဂၤအနီၢ်ကၠီဝဲလဲၣ်န့ၣ်, ဟးဘၢၣ်, နထီၣ်ပီကၠိပပၢ်န့ၣ်က, ဟါ, တၢ်ပၢၢ်, ဝဲဟဲထီၣ် မိၢ်မိၢ်မးန့ၣ်, မိၢ်မိၢ်လဲၤခူၣ်တက့ၢ် ဝဲဒၣ်လိၣ်ဒီးတၢ်ဘံဘံတၢ်ဒီး, အလီၤဟဲထီၣ်ခိးယၤလဲၣ်ဂီၤဒီး, နထီၣ်ဖးယံာ်လံ တၢ်ပၢၢ်, အဝဲကၠီဝဲလဲၣ်, တၢ်ပၢၢ်, အထံၣ်ယၤမူကီၢ်န့ၣ်, မ့ၢ်, ဒ်ကွၢ်ကၠိယဘၣ်ထံၣ်ပှၤညီနီတဂၤလီၤဖဲ, မ့ၢ်, အကိးယၤန့ၣ်ဒီး, မ့ၢ်, လၢန့ၣ်အီၤ, ယဖိတၢ်ဘၢၣ်အံၤ ဟံးန့ၢ်ဒံးပှၤဒဲးအံၤ, ဟံးန့ၢ်ဒံးတၢ်ဘၢၣ်, ဟံးန့ၢ်ပှၤဒဲး, န့ၣ်, လံလံန့ၣ် ပှၤဒဲးလံလံန့ၣ်, ဟံးန့ၢ်ဒံးတၢ်ပၢၢ်, နဲလီၤကွၢ်နပုၢ်ဒံး အဖီၣ်ဘူးယၤ, ဟံးန့ၢ်ဒၣ်, ဟံးန့ၢ်ဒံး, မၤဘီဘူၣ်ဝဲတဲအီၤ, န့ၣ်န့ၣ်န့ၣ်, န့ၣ်ဟံးန့ၢ်န့ၣ်, ဝဲပျံၤဝဲပျံၤဝဲနီၤ, ပြူၢ်လၢ ပြူၢ်လၢ ပြူၢ်လၢက့ၤ ပြူၢ်လၢက့ၤ ဖုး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 , ပှၤကိးဒ့ၣ် ခိၣ်ကၠီပိဘၣ်တက့ၤန့ၣ် ဘ့ၣ်ခံဘ့ၣ်လံ, လၢဂၤဟီၣ်ခိၣ်အမိၢ်ဝဲလဲၣ်န့ၣ် ခွဲးလံ ခွဲးလံဒၣ်ဝဲ, ခွဲးလံ, နကွၢ်န့ၣ်, လၢတၢ်ခုၣ်, နခူၣ်သ့န့ၣ်, နခူၣ်သ့န့ၣ်, နခူၣ်အံၤ နခူၣ်လၢအံၤ ခူၣ်လၢပှၤမ့ၢ်ယၤအံၤလၢ, အံၤ, ဟါ, နတဲယၤလဲၣ်, ကဲ ပကွၢ်ဆူညါနီၤ, ပှၤသ့ၣ်ညါဒုးဘၣ်က့ၤလီၤလီၤနီၤ, ခိးပိာ်မုၣ်ပှၢ်တကဲလၢၤဘၣ်, အဖိဒိၣ်ကဟဲပိာ်ကၠိမၢလီၤဝဲလၢ 2 နၣ်ရံၣ် 3 နၣ်ရံၣ်ဘျီ ယခိးတကဲလၢၤဘၣ်နီၤ, အဝဲဟးခူၣ်တက့ၤလဲၤလိဒဲးနီၤ, ယဲဒၣ်ယဘၣ်က့ၤလီၤဆိမး, ခိးတကဲလၢၤဘၣ် အဝဲဂၤ ကဟဲက့ၤပိာ်ယခံ ယမ့ၢ်ဟးက့ၤ ဟးက့ၤသ့ၣ်ညါဘၣ်, ဟးက့ၤတုၤလၢလံ, ဟးက့ၤအိၣ်လၢ လၢတၢ်ကျီဃၢၤလဲၣ်လံမးနီၤ, ဘၣ်က့ၤလၢအံၤလီၤ, လဲၤဟးမံ 2 နၤ, ဟးက့ၤလုၢ်ထံမူကီၢ်ဒ်ပှၤလီၤဖှံတဆံးကီၢ်လၢၤ, ပှၤတလုၢ်ဝဲထံအဘျီမၤတပ့ၢ်တဒိၣ်ယံၤဘၣ်နီၤ, အဲၣ်ဒိးမ့ၢ်ဟးလၢခံဘၣ်ဟးကၠီၣ်လၢကူကၤ, ဒီးတဲအဂုၤအဂၤလီၤ ဒီပုၢ်ဝဲၢ်လၢကွၢ်တၢ်မူကိးဒံကိးဂၤနီၤ, အဝဲဒၣ်စံးဘျုးသုတလၢကၠီဘၣ်နီၤ, လၢဒီပုၢ်ဝဲၢ်ကိးဒံကိးဂၤနီၤ ကအိၣ်မုာ်ဆိးပၢၤနီၤ ယွၤဆိၣ်ဂ့ၤကိးဒံကိးဂၤ, bye bye.